တၢ်ဆိကတၢၢ်န့ၣ် စံးဘျုးကစၢ်ယွၤဒိၣ်မးန့ၣ်လီၤ. ဆၢဆၢဝါလိာ်သကိးသးလၢဂီၤလၢအဂ့ၤလီၤ. ယွၤမၤတၢ်အဒိၣ်လၢယဂီၢ်ဒီးယသးခုလၢအဃိလီၤ. တဂီၤညါအံၤ ယွၤမၤတၢ်အဒိၣ်လၢပဝဲယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်ဒိၣ်မး, ပဟဲထံၣ်လိာ်ဘၣ်ပသးဒီးကစၢ်ခရံာ်လၢတၢ်လူၢ်ဟံၣ်ပူၤ, အဝဲအံၤမ့ၢ်တၢ်ဆိၣ်ဂ့ၤလၢပဒိးန့ၢ်အီၤ, ဒီးပဒိးန့ၢ်ဘၣ်တၢ်ဆၢကတီၢ်ဒ်သိးအံၤ, မ့ၢ်လၢယွၤဟ့ၣ်ပှၤအဃိသတး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးက့ၤတဂီၤညါအံၤ ပခိၣ်ပနၢ်သ့ၣ်တဖၣ်ဒိၣ်မး, လၢကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢယဂီၢ်န့ၣ်လီၤ. မၤမုာ်အခီ ပဖီကဘိၣ်ဒီးပသ့ၣ်တဖၣ်က့ၤ ယတဲကမ့ၢ်လီၤသု, ဟဲတဲလၢယကဘၣ်ဆှၢတၢ်ဘၣ်သဲ တဲတမ့ၢ်ဂီၢ်ဘၣ်. အဝဲအံၤယနာ်လၢယွၤအသးစီဆှံကိးဂၤဒဲးထိးဘၣ်ပခိၣ်ပနၢ်သ့ၣ်တဖၣ် လၢကမၤဘၣ်ယွၤတၢ်မၤဃုာ်ဒီးအီၤလၢမုၢ်ခရံာ်တၢ်အိၣ်ဖှိၣ်အံၤအပူၤအဃိသတးဒီး ယစံးဘျုးက့ၤခိၣ်နၢ်သ့ၣ်တဖၣ်ဒိၣ်မးန့ၣ်လီၤ. တဂီၤညါအံၤလၢဂီၤ ပၢၢ်ထီၣ်လၢ 4 နၣ်ရံၣ်တချုးဒိ မနၤ ယပၢၢ်ထီၣ်, ဒီးယဒိးထီၣ်ဝဲမ့ၢ်တဖျၢၣ်, ဒီးယက့ၤကွၢ်ယမိၢ် ယတဲအမိၢ်, တနၤညါအံၤမၤသးလၢနမံန့ၢ်အါမ့ၢ်နီၤ, ဒီးယကွၢ်က့ၤ ပကတဲဒ်သိး တၢ်ဟးထီၣ်ဟးလီၤအဖှံမ့ၢ်နီၤ, ယတဲမၤသးနတၢ်စှၤ, တဲအမ့ၢ်နၤကသးမံပယီၤပသ့လီၤ, သးမံပယီၤပသ့လီၤ, သးတသ့ၣ်ညါပၢၢ်ထီၣ်, တၢ်တသူသးသးလၢထံ မနၤ, အဝဲအံၤယနာ်လၢကမ့ၢ်တၢ်ဆိၣ်ဂ့ၤ လၢဟဲလၢကစၢ်ယွၤလီၤ. မ့တမ့ၢ်လၢယွၤန့ၣ် ပမၤတသ့ဘၣ်မ့ၢ်နီၤ. တဂီၤညါအံၤဒ်ဒီးပလံာ်စီဆှံလၢယဃုထၢအီၤမ့ၢ်နီၤ, လံာ်ယိၤဟၣ်အဆၢဒိၣ် 14 အဆၢဖိ 1 လီၤ. သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. အဃိသတးဒီးတဂီၤညါအံၤတၢ်ဂ့ၢ် လၢပကဒုးသ့ၣ်နီၣ်ထီၣ်လိာ်သကိးပသးမ့ၢ်နီၤ, မ့ၢ်ဝဲဒၣ် တဘၣ်ကိၢ်ဂီၤတဂ့ၤ, တဘၣ်ကိၢ်ဂီၤတဂ့ၤ. တုၤလၢပတဲတဘၣ်ကိၢ်ဂီၤတဂ့ၤန့ၣ် ပဝဲတဂၤဒီးတဂၤ တၢ်ဆိကမိၣ်ကနုာ်လီၤလၢပပူၤအကလုာ်ကလုာ်လီၤမ့ၢ်နီၤ. တၢ်သးဝံၣ်ဖိတယုၢ်တဲဝဲဒၣ်ဒ်လဲၣ်, ပတအိၣ်မူဘၣ်နံၣ်လၢအကထိကလးဘၣ်ဆၣ် ပဘၣ်လဲၤခီဖျိဘၣ်တၢ်အလွဲၢ်အါမးမ့ၢ်နီၤ. ပကအိၣ်ဒီးပတၢ်ကိၢ်တၢ်ဂီၤတဂၤဘၣ်တဂၤ လၢပတၢ်အိၣ်မူဒၣ်ပဝဲစုာ်စုာ်လီၤ. သနာ်က့လၢပတၢ်ကိၢ်တၢ်ဂီၤသ့ၣ်တဖၣ်အံၤအပူၤန့ၣ် ပမၤတၢ်မနုၤမးတသ့ဘၣ်. ထဲတမံၤန့ၣ် ပတဲဘၣ်ဒၣ်ကစၢ်ယွၤလီၤ. ပှၤဟီၣ်ခိၣ်ဖိဒုဒီး ဒ်ပမ့ၢ်ဟီၣ်ခိၣ်အသိးမ့ၢ်နီၤ, အဆိဒုဒီးပတဲဘၣ်အဝဲသ့ၣ်လီၤ. သနာ်က့ လၢပတဲဘၣ်အဝဲသ့ၣ်အဃိသတးဒီး မၤသးလၢပမ့ၢ်ဟီၣ်ခိၣ်တၢ်ဖံးတၢ်ညၣ် ပသးမုာ်တစဲး သနာ်က့န့ၣ် ပတၢ်ကိၢ်တၢ်ဂီၤလၢပပူၤန့ၣ်အိၣ်လီၤမ့ၢ်နီၤ, တဟါမၢ်ဘၣ်. တဟါမၢ်အဃိသတးန့ၣ် ပဘၣ်တဲဘၣ်ဒၣ် ကစၢ်ယွၤလၢအဲၣ်ပှၤဒီးပအဲၣ်အီၤတဂၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ပတၢ်အိၣ်မူပတၢ်ဟဲခီဖျိ တဘျီဘျီန့ၣ် ပကွၢ်ဆၢၣ်မဲာ်ဘၣ်တၢ်န့ၣ် မ့ၢ်ဝဲဒၣ်တၢ်ဘီၣ်တၢ်ညီမ့ၢ်နီၤ. တဘျီဘျီဒုဒီးကီဝဲခဲဝဲ လၢပကဘၣ်ပိာ်အီၤ အဝဲအံၤမ့ၢ်ဝဲဒၣ် ပအိၣ်မူလၢဟီၣ်ခိၣ်အံၤန့ၣ်လီၤ. တဘျီဘျီပှၤတနီၤဒၣ်လဲာ် ကလဲၤခီဖျိက့ၤအမုၢ်နံၤ ဒ်သိးအံၤန့ၣ် မ့ၢ်လၢတၢ်ကီ မ့ၢ်လၢတၢ်ကိၢ်တၢ်ဂီၤဆီၣ်သနံးအါအဃိသတး မၤကတၢၢ်ကွံာ်အတၢ်အိၣ်မူစ့ၢ်ကီးန့ၣ်လီၤ. အဃိသတးဒီး ဒ်သိးဒီးပကလဲၤခီဖျိကွၢ်ဆၢၣ်မဲာ် တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်အံၤကန့ၢ်အဂီၢ်န့ၣ် ခီၣ်တဃာ်အဂ့ၤကတၢၢ် လၢပကဟံးဃာ်အီၤ, ခီၣ်တဃာ်အဂ့ၤကတၢၢ် လၢပကဟံးဃာ်အီၤ မ့ၢ်ဝဲဒၣ် ယွၤကလုၢ်ကထါတၢ်မ့ၢ်တၢ်တီန့ၣ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 71, အဝဲအံၤယပာ်ဒ်ယမီထိၣ်ပမး မ့ၢ်ဝဲဒၣ် ယတိၤတဘိ, ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ်, ဒ်သိးယကမၤလိနတၢ်မၤလိာ်လီၤ. ဘၣ်မၤလိတၢ်လီၤ. တၢ်ကိၢ်တၢ်ဂီၤဒုဒီးအိၣ်လီၤ. သနာ်က့ ပဘၣ်မၤလိန့ၢ်က့ၤတၢ် ကစၢ်ခရံာ်, ပဘၣ်ကွၢ်က့ၤတၢ်ဆူကစၢ်ခရံာ်အအိၣ်လိၤလိၤန့ၣ်လီၤ. အဃိသတးဒီး ပမ့ၢ်ဖးကွၢ်က့ၤကဒီးလၢလံာ်မးသဲ အဆၢဒိၣ် 6 အဆၢဖိ 27 အပူၤန့ၣ် ပကထံၣ်ဘၣ်ခီဖျိလၢပတၢ်ဘၣ်ယိၣ်ဘၣ်ဘီ ပတၢ်ကိၢ်တၢ်ဂီၤအဃိဒီး ပထုးထီထီၣ်ပယိာ်တပျၢ် တသ့နီတဂၤဘၣ်. သနာ်က့ ပကထံၣ်ဘၣ်က့ၤလၢလံာ်စီဆှံအပူၤ ပှၤလၢအအိၣ်ဒီးတၢ်ကိၢ်တၢ်ဂီၤ အတၢ်ဘၣ်ယိၣ်ဘၣ်ဘီအိၣ်ဝဲအါမးစ့ၢ်ကီးန့ၣ်လီၤ. အဃိသတးဒီးတဂီၤညါအံၤ ပကမၤလိဝဲတၢ်ဂ့ၢ် ဒ်အဖီလာ်အသိးစ့ၢ်ကီးန့ၣ်လီၤ. တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ လၢမတၤကွၢ်ဆၢၣ်မဲာ်လဲၣ်န့ၣ် တၢတဘီန့ၣ်မ့ၢ်ဒၣ် မုၣ်ကမဲအတၢ်ကွၢ်ဆၢၣ်မဲာ်လီၤ. မုၣ်ကမဲအတၢ်ကွၢ်ဆၢၣ်မဲာ် ပမ့ၢ်ကွၢ်လၢထါသးဝံၣ်နီၣ်ဂံၢ် 295 အခီၣ်ထံး 10 န့ၣ်စံးဘၣ်ပှၤ သူၣ်ကိၢ်သးဂီၤညီနုၢ်ယဲ, သန့ၤနသးလၢယွၤ, ယွၤထံၣ်နၤလၢနလီၢ်တဒၢ, ဒီးဟဲမၤပူၤဖျဲးနၤ. 2026 လါထီၣ် 2 သီ, ယဟဲက့ၤတုၤဟီၣ်ထးပျီ စးထီၣ်လၢလါအီးကထိဘၢၣ်န့ၣ် ယဘၣ်ဘျုးဒိၣ်မး အိၣ်ဒီးယဝဲၢ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ပပှၤကလုာ်ကျါ လၢသုးရ့ၣ်အတီၤဒုဒီး အဝဲမၤန့ၢ်ဝဲခိၣ်နၢ်ခံဂၤတဂၤ လၢနီၢ်ခိနီၢ်ခီ ပဘူးလၢသွံၣ်လၢထံ ဒီတခွါအယ့မးနၤ အဝဲအပၢ်မ့ၢ်ပှၤဒိၣ်ယဲ ယပၢ်မ့ၢ်ပှၤဆံး အဝဲဒ်လိၣ်ဘၣ်တၢ်မၤစၢၤ မ့ၢ်ခိၣ်နၢ်တဂၤဟးထီဟးလီၤမးနၤ ဟးထီဟးလီၤအဃိသတးဒီး လိၣ်ဘၣ်တၢ်မၤစၢၤမ့ၢ်လၢဟံၣ်ခိၣ်မုၣ် အိၣ်ဒီးဟုးသး အသးန့ၣ်အလါ 40 ဘျဲၣ်လံ ဖိသ့ၣ်တဖၣ်အိၣ် မ့ၢ်ပှၤမၤလိတၢ်ကိးဂၤဒဲး လၢဟံၣ်ပူၤ အိၣ်တ့ၢ်ဒၣ် မိၢ်လၢအိၣ်ဒီးဟုးသးအဃိသတးန့ၣ် ဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ် ယလဲၤအိၣ်ဆၢလၢလါအီးကထိဘၢၣ် လါနိၣ်ဝ့ဘၢၣ် ဆိကမိၣ်သးလၢအဝဲကဆံးစၢ်ဖိ တဆံးစၢ်ဘၣ်, တဘျီဘၣ်တဘျီ ဟုးန့ၢ်ဆါဝဲဒၣ် သနာ်က့ခီဖျိလၢ အကတီၢ်တဘၣ်ဒံးအဃိသတး, ဒီးလါ December ဖဲန့ၣ် 3 သီမ့ၢ်နီၤ, 2 သီ 3 သီ ယဟဲက့ၤ, ယဟဲက့ၤဒီးပမၤဝဲဒၣ်ခရံာ်အိၣ်ဖျဲၣ်လၢဟီၣ်ထးပျီ, ပမၤခရံာ်အိၣ်ဖျဲၣ် ဒီးလဲၤထီၣ်ကဒါက့ၤလီၤ. လဲၤထီၣ်ကဒါက့ၤဒီးလါ December 14 သီ 15 သီန့ၣ် မၤမးန့ၣ် အဝဲအဟုးဆါထီၣ်ကဒီး, ဆါထီၣ်တဘျီညါအံၤမ့ၢ်တၢ်ကီတၢ်ခဲလၢအဂီၢ်ဒိၣ်မး, 2 သီ 3 သီတန့ၢ်ဘၣ်, ကစၢၢ်ခံကလိကျါ နတထံၣ်တၢ်မနုၤမးဘၣ်. အိၣ်ထဲပှၤမၤနၢၤမၤဃၣ်လၢပှၤကညီ ဆီၣ်မ့ၢ်နီၤ, နာ်က့ဘါထုကဖၣ်လီၤ. လၢပှၤကျါယမ့ၢ်ပှၤမၤတၢ်သးခုကစီၣ်တဂၤ, ယဘါထုကဖၣ်လီၤ. ကစၢ်ယွၤနမၤတၢ်သ့လီၤ. တၢ်ကိၢ်တၢ်ဂီၤဒုဒီးလၢယပူၤပှဲၤဆဲးကလးလီၤ. ဟံၣ်ဖိဃီဖိသနာ်က့အိၣ်ဒီးတၢ်ကိၢ်တၢ်ဂီၤ ဘၣ်ဆၣ်ဘါထုကဖၣ်, 16 သီ, 15 သီ စးထီၣ် 12 နၣ်ရံၣ်, အဝဲအံၤမ့ၢ်တၢ်လၢတၢ်ကိၢ်တၢ်ဂီၤဒိၣ်ကတၢၢ် အနီၢ်ကစၢ်ဒၣ်ဝဲလဲၤခီဖျိဝဲတန့ၢ်တညီဘၣ်, မဲာ်န့ၣ်ထီၣ်လုၢ်ထီၣ်လါထီၣ်, ဒီးသွံၣ်န့ၣ်ထီၣ်ဒၣ်ရူၤရူၤလီၤ. တလီၤနီတဘျီဘၣ်, 160 170 မ့ၢ်နီၤ. ဘၣ်ဆၣ်န့ၣ် ကစၢ်ယွၤ ယတဲအီၤနီၤ နမ့ၢ်ကစၢ်လၢအမၤစၢၤတၢ်သ့လီၤ. ကတဲာ်ကတီၤန့ၢ်ပှၤကျဲတဘိဘိမ့ၢ်နီၤ, ကျဲတဘိဘိ, မ့ၢ်လၢအိၣ်လၢကစၢၢ်ကျါ လၢဆီကွၢ်ဖးယံာ်ယံာ် လၢမယါဘၣ်အမဲာ်ညါ. ဖဲန့ၣ်ယနာ်လၢအဝဲအံၤကမ့ၢ်ကစၢ်ယွၤအတၢ်ကတဲာ်ကတီၤ 16 သီ ဂီၤ 6 နၣ်တခီ 7 နၣ်န့ၣ် ယဝဲၢ်အဝဲ ဟးဆဲးကျိးဆဲးကျၢတၢ်ကမ့ၢ်လၢတၢ်ကီတၢ်ခဲအိၣ်အကလုာ်ကလုာ်အဃိသတး ဘၣ်ဆၣ်ဒီးကစၢ်ယွၤန့ၣ်အိးထီၣ်တၢ်ဆိၣ်ဂ့ၤလီၤ. လၢကၠီၣ်ဘၠၣ်ဖဲန့ၣ်, ဖဲဆှၢဘၣ်ဝဲဒၣ်, ဖဲန့ၣ်န့ၣ် ပှၤတကွဲးဘူးပှၤသးနီတဂၤနီတဘျီဘၣ်. ပတဲလၢခီဖျိလၢတၢ်ကရၢကရိမၤသကိးတၢ်ခိၣ်နၢ်, ဟံၣ်ဖိဃီဖိအဃိသတးဒီး 16 သီ လၢမုၢ်ဃ့ၢ်လီၤ 2 နၣ်ရံၣ်, 2 နၣ်တခီမး အဝဲကွဲးဘၣ်အဖိမ့ၢ်နီၤ. အဝဲအံၤယတဲ မ့ၢ်ဝဲဒၣ်ကစၢ်ယွၤ ပပာ်ထီၣ်ပတၢ်ကိၢ်တၢ်ဂီၤ, ပပဲထီၣ်အီၤ, ပတလံၣ်လီၤအီၤ, ဒီးကစၢ်ယွၤထံၣ်ပှၤမ့ၢ်နီၤ, ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါလီၤ. အဝဲအံၤမ့ၢ်တၢ်လၢ ယမၤန့ၢ်က့ၤ သးတၢ်ဂံၢ်တၢ်ဘါ, ယမၤန့ၢ်က့ၤ တၢ်သးမံသးမုာ်လၢကစၢ်ယွၤန့ၣ်စံးဆၢယတၢ်ထုကဖၣ်, ဒီးခဲအံၤတဘျီ 2026 ယတဲတ့ၢ်လီၤ, လါထီၣ် 2 သီ ယဟဲက့ၤတုၤဟီၣ်ထးပျီမ့ၢ်နီၤ, ဒီးဖဲန့ၣ် 12 သီ 13 သီဖဲန့ၣ် ယမိၢ်န့ၣ် အဝဲတဲဝဲဒၣ် မၤသးလၢသးကသါန့ၣ် သးကပာ်ဆါဒံး, ယတဲအမိၢ်ဧၢ နကပာ်ဆါလၢဖဲလဲၣ်တပၤလဲၣ်, တဲလၢညၣ်တပၤ သးပလၢၢ်န့ၣ်အမိၢ်လိၣ်ဖးဒိၣ်, ယတဲမ့ၢ်ဧါ, ဒီးမ့မ့ၢ်ဒဲးလဲၤဆဲးဂီၤကသံၣ်ကသီ, နအိၣ်ဒ်န့ၣ်, နတဲဒီးဂၤ, သးပလၢၢ်ဘၣ်ဂီၤလီၤ မဟါတဟါအံၤ, တၢ်နီၢ်အတၢ်ကအိၣ်ယၤနၤဃဲဃဲဒီးပတနၢ်ပၢၢ်ဘၣ်, မ်အဝဲဟဲဆဲးကသံၣ်လၢဝဲဒိၣ်ကျါ, ဆဲးကသံၣ်အကစၢ်ဟဲဒၣ်တၢ်လီၤ, အိၣ်လီၤပတဲအီၤမ့ၢ်အဟဲဒီးအဟဲလီၤ, ဟဲဆဲးကသံၣ်တသီ, ခံသီ, မၤသးဂၤ, တၢ်တၢ်န့ၣ် ပအိၣ်က့ၤလၢတၢ်သးတပၤ, တၢ်သးတပၤ, ယတဲဒီးမ့ၢ်ပအိၣ်လၢနသးတပၤဒီး အီၣ်ဒၣ်, ပပှ့ၤန့ၢ်ဒၣ်ကသံၣ်ကလံၤဖိတၢ်ဖိ ပတနၢ်ပၢၢ်န့ၣ်, ဒီးအဝဲအကစၢ်သနာ်က့ တမ့ၢ်လၢအအ့န့ပှၤပှၤဘၣ်မ့ၢ်နီၤ, အတကဒူးကဒ့ၣ်အီၤ တတဲကိၢ်တဲဂီၤအဖိသ့ၣ်တဖၣ်ဘၣ်. ဒီးမၤသးဒီးပအိၣ်ဒၣ်ဒ်န့ၣ်, 15, 16 ဖဲန့ၣ်ဘျီပကွၢ်မၤသးထီၣ်ဘီ, ယတဲမူဒဂၤနဘီဘီ, အနီၢ်နီၢ်န့ၣ်လၢ 12, 13 မၤသး ပကတဲလဲၣ်, အတၢ်လဲၤထီၣ်လဲၤဟးဖှံဖိန့ၣ် တဒ်သိးလၢညါဘၣ်, ဒ်သိးဒၣ်ဆၣ်ဖိကီၢ်ဖိ ဆံးဒံးမ့ၢ်နီၤ, မၤသးသိးတၢ်ကသွံၣ်ဒံးမ့ၢ်နီၤ. ဖဲန့ၣ်န့ၣ်ဘီ ပတဲသရၣ်မုၣ်လိာ်ဟဲကွၢ်န့ၢ်ပှၤလီၤန့ၣ်နီၤ, အဝဲဒၣ်တဂၤ ယတဲအမိၢ်ဧၢ ပလဲၤဆဲးကသံၣ်မး ယကလဲၤဆှၢနၤ, တဂၤသးထွဲထီၣ်ထွဲလီၤသးခီၣ်ဒ့ခါဂၤဘှံးသ့, ယတဲအီၤမ့ၢ်ဘှံးဒီး ယကလဲၤကိးန့ၢ်နၤ နလံၤမုၣ်, ဒီးပလဲၤ ယတဲမၤမၤဧၢဒီး ကွၢ်စၢ်ကွၢ်နဖံဂၤ ဘၣ်တဲတဘၣ်နီတမံၤဘၣ် ယတဲကွၢ်လၢခိန့ၣ်, အန့ၣ်မ့ၢ်ဟဲထီၣ်ပၠးန့ၢ်နၤလၢတၢ်ပျီ, ဘီယမိၢ်န့ၣ်ဟဲထီၣ်လၢယမဲာ်ညါ, မ့ၢ်စ့ဃ့ဒီး တၢ်ပတၢ်ဘီဖျီမဲာ်ချံမ့ၢ်နီၤ, ဘီအစု အကီၢ်မ့ၢ်နီၤ, ဘီဖျီမဲာ်ချံ, ဘီမၤသးလၢအသးန့ၣ်ဖှံလီၤ, တဘၣ်တၢ်မနုၤမးဘၣ်မ့ၢ်နီၤ, အဝဲအံၤ ပတဲလၢပမ့ၢ်ပှၤကညီပတၢ်ကိၢ်တၢ်ဂီၤ ပဘၣ်ယိၣ်တၢ်မ့ၢ်နီၤ, 17 သီ ပဝဲဟီၣ်တၢ်ပျီ မိၢ်ခရံာ်တၢ်အိၣ်ဖှိၣ် ပအိၣ်ဖှိၣ်တၢ်ကွၢ်ကဒါက့ၤနံၣ်ကတၢၢ် ဖဲန့ၣ်န့ၣ် ယဝဲၢ်န့ၣ် မ့ၢ်အဖိခွါဟဲကိးကဒီးယၤ တဲမ့ၢ်လဲၤအိၣ်ဆၢ ယဝဲၢ်သးဘၣ်ဟးကဒီးတၢ်လၢတၢ်မဲာ်ညါ, ဘီယတဲ အန့ၣ် ယဖိဒိၣ်လိာ်ယတဲ အိၣ်ဘှံးနံၤ, အိၣ်ဘှံးနံၤန့ၣ် မ့ၢ်လၢ ဒ်ပမ့ၢ်ခိၣ်နၢ်တဂၤအသိးလၢတၢ်အိၣ်ဖှိၣ်အပူၤအဃိသတးန့ၣ် ပကမၤဝံၤမၤတဲာ်မ့ၢ်စ့ၢ် ပတၢ်အိၣ်ဖှိၣ်ရိဖှိၣ်မ့ၢ်ဝံၤမးန့ၣ် ဟါခီလီၤတနၣ်ရံၣ်မးဟဲ ကၠိၣ်က့ၤယၤမ့ၢ်နီၤ, ဒီးဖဲန့ၣ်န့ၣ် ကစၢ်ယွၤန့ၣ်ကျဲၤတၢ်လၢအကတီၢ်ကတီၢ်လီၤ. ယတဲအမိၢ်ဧၢ အိၣ်ဘှံးဟးထီၣ်န့ၣ်, အန့ၣ် ဟဲဒိးပၠးဆါကွၢ်နသးလၢဖၠူ, ဒီးအဝဲမၤသးလၢ တအဲၣ်ဒိးပၠး, အဲၣ်ဒိးပၠးတတဲတၢ်နီတမံၤ, ဒ်ပတဲအီၤအသိးန့ၣ် အဝဲတဲအၢန့ၣ် ဒီးမ့ၢ်ဘၣ်ဟဲပၠးဒီးတၢ်ကဟဲပၠး ပအိၣ်ဘှံးန့ၣ်ဟါခီန့ၣ် ယဖိဒိၣ်န့ၣ်တနၣ်ရံၣ်ဘျဲၣ်ဖဲန့ၣ်ဟဲ, ဟဲဘျီဒ်န့ၣ် ယကွၢ်မဲာ်ဒီးဂၤဖျါသးဖှံသးညီ, ဘၣ်တဲအလဲၤ နဖိဒိၣ်ဟဲခီနၤဖးယံာ်လံ, ပှၤလိၣ်ဘၣ်နၤ, ပှၤလိၣ်ဘၣ်နၤ, လဲၤစ့ၢ်ကီး ဖဲန့ၣ်မၤသးလၢ ယတၢ်လဲၤဧါ ယတၢ်တလဲၤ ယသးကယၤဝ့ၤဝီၤပသံလီၤဟံၣ်ပာ်လၢ်လီၤ, ယၤဝ့ၤဝီၤ ယဟးကျဲတံာ်တာ်ယသးတၢ်တမံၤတမံၤမ့ၢ်နီၤ, တၢ်လၢယကလဲၤစိာ်အီၤ လၢတၢ်လၢအလိၤလၢဖးကပူၤအဂီၢ်, ကစၢၢ်ခံကလိကျါသ့ၣ်ညါလီၤ တၢ်လၢ ပတဲဒံၣ်ဖိညၣ်ဖိသနာ်က့ ပဟးဃုအီၣ်ဃုအီတသ့အဃိသတးန့ၣ် ပဟဲက့ၤမၤပာ်လၢ ပဟံၣ်လီၤမ့ၢ်နီၤ လၢပျီလီၤ, ယမၤပာ်တခါတခါတခါ သဒီၣ်ဃ့ဖိတစဲးညၣ်ဃ့ဖိ ယၤဘိလၢစုစုနုာ်ယၤထွဲဃာ်ထံၣ်ထံၣ်မိၢ်တြူမ့ၢ်နီၤ ယမၤတံာ်တာ် 2 နၣ်ရံၣ်တခီတဲဒီး က့ၤလဲၤခီကီၢ်ဝီဒီးမုၢ်တပၤ ယတဲအမိၢ်မ့ၢ်တၢ်နၤလဲၤနီၤ လဲၤပၠးနသးလၢဖၠူ နလံၤမုၣ်ကလဲၤဆှၢနၤဒီးမၤမၤဒိၣ်ကဟဲပိာ်နၤ, မ့ၢ်ဘၣ်တဲလၢ အဖုၣ်န့ၣ်နီၤ ယလဲၤထီၣ်လၢကစၢၢ်ခိၣ် အိၣ်ဘှံးအထီၣ်ဒီးယမိၢ်ဟဲလီၤ, ယမိၢ်ဟဲလၢဖၠူ မ့ၢ်ဘၣ်တဲဟဲတုၤလၢဖၠူန့ၣ် ကသံၣ်သရၣ်တဟံးအီၤလၢနီတဂၤဘၣ်မ့ၢ်နီၤ တကွၢ်လၢၤအီၤဘၣ်, ဒီးမ့ၢ်အတၢ်ဟဲလၢတီအူဖဲအံၤ ဒီးအဝဲဟဲလီၤ, ပဟဲဆှၢအီၤ, ပဘၣ်စံးဘျုးကစၢ်ယွၤတၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးလၢအကတီၢ်ကတီၢ်လီၤ. ပတၢ်ကိၢ်တၢ်ဂီၤဒ်အိၣ်သနာ်က့န့ၣ် ကစၢ်ယွၤဝံန့ၢ်ပှၤခဲလၢာ်လီၤ. ဟဲတုၤလၢတီအူဖဲအံၤ လဲၤဒိကွၢ်အသးတခါတခါတခါ လၢမုၢ်ဃ့ၢ်လီၤအကတီၢ်, ယဖိဒိၣ်လၢသဝီအဝဲထီၣ်ဝဲဒၣ်လဲမ့ၢ်နီၤ, လဲဘီဒီးကမ့ၢ်ဖီကဘိၣ်ဧါ ကဆှၢနုာ်အီၤတသ့ၣ်ညါ ပှၤကဆှၢနုာ်အီၤတဂၤဂၤ, တၢ်ဂီၤဖိ, အဝဲပအိၣ်လၢကစၢၢ်ခံကလိကျါ ယဝဲၢ်ဒ်အဝဲက့ၤပာ်ဝဲဒၣ် ပတဲအဝၤဖၢၣ်လၢအဟံၣ်ဖဲန့ၣ်တဘ့ၣ်, ဒီးခီဖျိလၢဟးအဃိသတးတဲဃာ်မးဒီး မ့ၢ်ဒ်လဲၣ်တဘၣ်အိးထီၣ်တဂ့ၤ, လၢကတီၢ်ကတီၢ်ဟါခီလီၤမးအိးထီၣ် မီကိဖိမီကိဖိ မ့ၢ်လၢပလဲၤအိၣ်ဖဲန့ၣ် ကဘီယူၤအီၤန့ၣ် တ့ၢ်လီၤတၢ်ထီဘိ, အပူၤကွံာ် အနွံလဲၤတ့ၢ်လီၤတၢ်ဘူးဒီးပှၤလီၤ, ကဘၣ်ဃ့ၢ် ဒီးဖဲန့ၣ်န့ၣ် အဝဲဆှၢန့ၢ်က့ၤ တၢ်ဂီၤန့ၣ် တၢ်ပတထီၣ်လဲန့ၣ် ယဖိဒိၣ် ဝါကပုာ်ဖီမိၢ်အဖိခွါ, ပကိးလၢပဝဲၢ်ခွါတၢ်ဆိၣ်န့ၣ်နီၤ ပှၤကတနီၤကသ့ၣ်ညါအိၣ်လၢတခီပှၤ, အဖိခွါန့ၣ်လဲၤထီၣ် လဲၤလၢသုးရ့ၣ်, ဘျီဒီးဟဲက့ၤ 8 နၣ်ရံၣ်လံ ဟဲက့ၤဘီ ဝဲပှၤန့ၣ် ပလဲၤမံလၢပိဒဲ, ပှၤဘီန့ၣ် ပှၤလၢပှၤဒံး ပတမံလဲၤလၢဟံၣ်ဘၣ်. မၤမၤအဖိဆံးဒီးအဖိမုၣ်ဖိခွါ သ့ၣ်တဖၣ်န့ၣ် ပလဲၤမံဒၣ်လၢန့ၣ် ပဝဲၢ်မ့ၢ်ပဟးမံ ပလဲၤမံဘၣ်ဖဲန့ၣ် ပှၤဒါမံဟဲပသံရူၤရူၤရူၤတဖျၢၣ်, ပှၤဒါမံဟဲရူၤတဖျၢၣ်ဟးပသံအခီၣ်, အီ ယကွၢ် ပှၤတမံၤ, အီ တမံၤလၢဖိဒိၣ်ခွါ အီ ယကိး ယကိးကိးဆၢယၤတဲအါတဲ, မၠါဒီဒီဧၢနီၤ, နတဲတၢ်ဂ့ၢ်အရ့ဒိၣ် တဲနဘၣ်ဟဲက့ၤထီၣ်လဲၤ, အီ မၤသးဒ်ပမ့ၢ်ပှၤကညီမ့ၢ်နီၤ ဒီးပထံၣ်ဆိဃာ်လံ, ပသ့ၣ်ညါဆိဃာ်လံ အဃိသတးဒီး ပတဲပကဟဲက့ၤထီၣ် ပဟဲက့ၤထီၣ် ပကွၢ်က့ၤတၢ်ဂီၤဖိလၢပှၤဆှၢန့ၢ်ပှၤမ့ၢ်နီၤ, အဆှၢန့ၢ်ပှၤတခါတခါ ဒီးဖဲန့ၣ်န့ၣ် မၤသးလၢပတၢ်ကိၢ်တၢ်ဂီၤ ပတၢ်ဘၣ်ယိၣ်ဘၣ်ဘီအိၣ် သနာ်က့ ပပာ်ပသးလၢကစၢ်ယွၤပူၤမၤသးဒီး အဂၤပသးမုာ် ဒီးတနၤန့ၣ် ယတဲမၤသးလၢယမံန့ၣ် တန့ၢ်ဘၣ်မ့ၢ်နီၤ, တန့ၢ်ဘၣ်ဘၣ်ဒီး ယတဲအီၤမ့ၢ်ဘၣ်ဟဲက့ၤဧါ ဘၣ်တဟဲက့ၤဧါ, ပတိၢ်တၢ်ဖဲန့ၣ် ယမိၢ်န့ၣ် ဒိကွၢ်အသးဝံၤ ဘၣ်ဒီးဟါခီလီၤန့ၣ် ကတိၤက့ၤတၢ်ဒီးပှၤ တဲဝဲဒၣ်ကသံၣ်သရၣ်တဲသး, တဲသးတဒ်န့ၣ် တဲအဘၣ်မနုၤမနုၤ တဲပျးန့ၣ် ပသံပှၤဒီးနံၤပသံအဒီးဝဲစါ, ဘၣ်သးလဲၤဝဲန့ၣ်လၢအန့ၣ်တၢ်ပျၢၢ်အပူၤန့ၣ် အဂၤဒ်သိးလီၤကူၣ်လီၤ, ယသးဘၣ်ထံကလီၤတဲာ်သးလိၤတၢ်မိၣ်နီၣ်ထီၣ်ပသံသးသးလၢဂီၤ, တဲပျးန့ၢ်ပှၤဒီးနံၤတခီခီမ့ၢ်နီၤ, မၤသးလၢပသးန့ၣ်မုာ်က့ၤစါမ့ၢ်နီၤ, ပသးန့ၣ်မုာ်ဒိၣ်မး ဟဲအိၣ်ဘၣ်လၢတၢ်လီၢ်ဖဲယဟဲဒိးပျးဘၣ်အသးမ့ၢ်နီၤ, အဝဲမ့ၢ်တၢ်ဆိၣ်ဂ့ၤ မၤသးတၢ်ကိၢ်တၢ်ဂီၤန့ၣ် ဟါမၢ်ကွံာ်ယၤ, ဘၣ်ဒီးတနၤန့ၣ် ပတဲပအိၣ်လၢကစၢၢ်ကျါ ဟဲက့ၤထီၣ်က့ၤလၢဂီၤခီလၢ မုၢ်ခံနံၤ မုၢ်သၢနံၤမ့ၢ်နီၤ, မုၢ်သၢနံၤဟဲက့ၤထီၣ် ဒီးမုၢ်လွံၢ်နံၤန့ၣ် ယဟဲထီၣ်ဖဲအံၤမ့ၢ် မုၢ်သၢနံၤ မုၢ်လွံၢ်နံၤ ယဟဲထီၣ်ဖဲအံၤမ့ၢ်နီၤ, အဝဲအံၤတၢ်ခဲလၢာ်ခဲဆ့ ကစၢ်ယွၤကျဲၤတၢ်လီၤ, ကစၢ်ယွၤကျဲၤတၢ်, တၢ်ဆိၣ်ဂ့ၤဆိၣ်ဝါဘူးကတၢၢ်ပမိၢ်ခရံာ်တၢ်အိၣ်ဖှိၣ်အံၤလီၤ. မ့ၢ်ပှၤလၢတိစၢၤမၤစၢၤကဟုကယာ် ပဝဲပဒူၣ်ဖိထၢဖိယၤမ့ၢ်နီၤ, ယဒူၣ်ဖိထၢဖိ ယပလၢၢ်ဘၣ် ယပလၢၢ်ဘၣ်တဘျီဘၣ်တဘျီ, မၤသးလၢယမ့ၢ်ဟဲလၢတၢ်လီၢ်ဖဲအံၤမ့ၢ်နီၤ, ယမ့ၢ်ဟဲလၢတၢ်လီၢ်ဖဲ မၤသးယဟဲက့ၤဘၣ်လၢယမိၢ်ယပၢ်အအိၣ်န့ၣ်နီၤ, မၤသးယဟဲက့ၤဘၣ်လၢယမိၢ်ယပၢ်အအိၣ်, မ်ယသးန့ၣ်လၢာ်ဘၣ်ယၤ, ယသးန့ၣ်မုာ်ဘၣ်ယၤ, ယသးမံဘၣ်ယၤမ့ၢ်နီၤ, အဝဲအံၤမ့ၢ်တၢ်လၢအလီၢ်လၢပကဘၣ်တဲ, ပဘၣ်စံးဘျုး, ဒီးပတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ပဂၢ်လီၤတ့ၢ်အီၤမ့ၢ်နီၤ, အဃိသတးဒီး အဝဲအံၤမ့ၢ်တၢ်လၢလဲၤခီဖျိအီၤ, ပတဲကိၢ်ကိၢ်လၢၤလၢၤ လၢဆၢကတီၢ်ဒီးခဲအံၤလီၤ. ဘူးကတၢၢ်မဟါတနံၤ ပဟဲဘါဒီပြ့, ပဟဲဘါဒီပြ့ဝံၤဘၣ်ဒီး လဲၤဘါယွၤလၢတံၤသရၣ်သးအဟံၣ်, ဟဲက့ၤ ဟဲက့ၤဘၣ်ယထံၣ်, ယမိၢ်န့ၣ် အဝဲဆူၣ်မုာ်လၢဖးကပိာ်ပၤ, လၢအဝဲကွၢ်လီၤအစုအခီၣ်, အံၤတၢ်မူဒီးနဘၣ်တၢ်မနုၤလဲၣ်, တဲမၤသးသးစုမဲာ်ခါဘီထီၣ်ဘီခံခီအံၤဒီး, အံၤတဲန့ၣ်တမ့ၢ်တၢ်မနုၤမးဘၣ်လီၤ. အဝဲန့ၣ်တၢ်ဘီတခါဃီန့ၣ် အဝဲမ့ၢ်လီၤအံၤလီၤအံၤနၤဘီန့ၣ် အဝဲန့ၣ် နအိၣ်ဆူၣ်အိၣ်ချ့တဲအီၤမ့ၢ်ဧါ, မၤသးလၢအသးမံသးမုာ် ဘၣ်ကတိၤဟ့ၣ်ဂံၢ်ဘါလိာ်သးမ့ၢ်နီၤ, ပတၢ်ကတိၤ မ့မ့ၢ်တၢ်လၢ ပမ့ၢ်သးကတိၤအီၤ ပဘၣ်ယဃ့န့ၢ်ကစၢ်ယွၤဧၢ ဟ့ၣ်ယၤတၢ်ကတိၤလၢကမုာ်နၤဆၢသးမ့ၢ်နီၤ, ပှၤတဂၤလၢဘၣ်ကီဘၣ်ခဲတ့ၢ်, ပမ့ၢ်တဲအီၤဒ်န့ၣ်ဒ်န့ၣ်ဘၣ်အသးမံပှဲၤလီၤဝဲဒီး အဝဲအံၤပတၢ်ကိၢ်တၢ်ဂီၤကအါထီၣ်မ့ၢ်နီၤ, ဒ်သိးပတၢ်ကိၢ်တၢ်ဂီၤလၢပပူၤသုတအိၣ်တဂ့ၤန့ၣ် ပဃ့န့ၢ်ဒၣ်တၢ်လၢကစၢ်ယွၤလီၤ. ကစၢ်ယွၤမ့ၢ်ဟ့ၣ်ပှၤတၢ်ကတိၤ ဒ်သိးဒီးပတဲမုာ်ပှၤဂၤကသ့အဂီၢ်န့ၣ် အဝဲအံၤမ့ၢ်တၢ်ဆိၣ်ဂ့ၤတမံၤမ့ၢ်နီၤ, အဝဲအံၤမ့ၢ်တၢ်ဆိၣ်ဂ့ၤတမံၤလီၤ. ဒ်ပတဲတ့ၢ်အသိးလီၤ. တၢ်လၢပသးလီလၢဟံၣ်ပူၤဃီပူၤ ပဃ့န့ၢ်တၢ်လၢပမိၢ်ပပၢ်အိၣ်အသိးမ့ၢ်နီၤ, ခဲဒ်ဒီးပမ့ၢ်ပှၤခရံာ်ဖိ တၢ်လၢပလိၣ်ဘၣ်အီၤ တၢ်လၢပတၢ်ကိၢ်တၢ်ဂီၤလၢအိၣ်ဒီးပှၤန့ၣ် ပဃ့ဒၣ်လၢပကစၢ်ခရံာ်အအိၣ်န့ၣ်လီၤ. ဒ်ပဃ့လၢအအိၣ်အသိးန့ၣ် အဝဲမၤတီကလုၢ်ဒီးပှၤ လီၤတံၢ်လီၤဆဲးန့ၣ်လီၤ. တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီ လၢမုၣ်ကမဲဘၣ်ကွၢ်ဆၢၣ်မဲာ်ဝဲမ့ၢ်နီၤ, ပမ့ၢ်ဘၣ်ကွၢ်က့ၤမုၣ်ကမဲတဂၤအံၤန့ၣ် တၢ်ကိၢ်တၢ်ဂီၤကအိၣ်ထဲလဲၣ်န့ၣ် ပဒိလၢပတၢ်လဲၤခီဖျိသ့လီၤမ့ၢ်နီၤ. အဝဲအနီၢ်ကစၢ်ဒၣ်ဝဲ လၢဝံခဲလၢာ်အကျါဒီးအဝဲအဝၤမ့ၢ်နီၤ, မ့ၢ် ပကတဲလဲၣ် အဝဲအဝၤဒုဒီးသံတ့ၢ်ပာ်တ့ၢ်န့ၢ်အဒံၣ်အကမၢ်ဒီးအဖိခံဂၤ မ့ၢ်နီၤ, အဝဲအံၤမ့ၢ်တၢ်ကိၢ်တၢ်ဂီၤဒိၣ်မး လၢကဘၣ်လဲၤခီဖျိက့ၤဝဲဒၣ်အတၢ်အိၣ်မူလီၤ. ဘၣ်ဆၣ်ဒီးဒံၣ်ကမၢ်လၢအဝၤဟံးလိာ်ဝဲသ့ၣ်တဖၣ်အံၤန့ၣ် အကစၢ်န့ၣ်ဟဲဃ့လီၤမ့ၢ်နီၤ, ဟဲဃ့လၢမုၣ်ကမဲအံၤအအိၣ်လီၤ. နဟ့ၣ်ယၤမ့ၢ်တနံၤ ယကက့ၤစိာ်မၢကဲကုၢ်နဖိခွါခံဂၤ, မၢကဲကုၢ်နဖိခွါခံဂၤ, ပှၤလၢအမ့ၢ်မိၢ်မ့ၢ်ဂ့ၤ, ပဝဲလၢပမ့တမ့ၢ်သနာ်က့မိၢ် ခီဖျိလၢပအိၣ်ဒီးဖိဒိၣ်စၢ်လံန့ၣ် ပတၢ်ကိၢ်တၢ်ဂီၤဒုဒီး ကပှဲၤဆဲးကလးလၢပပူၤလီၤ. ပဖိ တုၤလၢလဲၤအိၣ်လၢပှၤဂၤစုပူၤ ပှၤမ့ၢ်မၢကဲကုၢ်ပတၢ်န့ၣ် ပသးကမၤအသးဒ်လဲၣ်. ပသးကမၤအသးဒ်လဲၣ်. ပှၤဒုးကဲကုၢ်ပဖိ ပကွၢ်အီၤ ပသးတမုာ်ဘၣ်, ပသးတမုာ်ဘၣ်, ပကွၢ်အီၤစ့ၢ်ကီးတလီၤဘၣ်. အဃိဒီးပဝဲ ပကစၢ်ခရံာ်အနီၢ်ကစၢ်ဒၣ်ဝဲလီၤ. အဖိသ့ၣ်တဖၣ် သုတတုၤလၢတၢ်ကီတၢ်ခဲ တၢ်ကိၢ်တၢ်ဂီၤတဂ့ၤန့ၣ် အဝဲအနီၢ်ကစၢ်ဒၣ်ဝဲ မ့ၢ်ပှၤလၢအုၣ်က့ၤခီၣ်က့ၤတၢ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ ဘၣ်ဂၢ်လီၤအသွံၣ်, ဘၣ်ဂၢ်လီၤအသွံၣ်, အုၣ်က့ၤခီၣ်က့ၤတၢ် မၤပူၤမၤဖျဲးက့ၤတၢ်န့ၣ်လီၤ. ပကွၢ်က့ၤမုၣ်ကမဲအံၤ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီအဃိသတးဒီး ဃ့န့ၢ်ဝဲတၢ်မၤစၢၤ, ဃ့န့ၢ်ဝဲဒၣ်တၢ်မၤစၢၤ လၢဝံအ့လံၡါ, ဒီးဖဲန့ၣ်မ့ၢ်ဘၣ်ကွၢ်က့ၤလၢခံန့ၣ် ဝံအ့လံၡါနီၢ်ကစၢ်ဒၣ်ဝဲန့ၣ် မၤစၢၤက့ၤအီၤ, ဒီးဒိးန့ၢ်ဘၣ်က့ၤဝဲဒၣ် တၢ်သူၣ်မံသးမုာ်န့ၣ်လီၤ. အဃိဒီးဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ပဝဲဒုးကိးဂၤဒဲးဒုးဒီး ပမ့ၢ်ဟီၣ်ခိၣ်လီၤ. ပတၢ်ကိၢ်တၢ်ဂီၤ ပတၢ်ဘၣ်ယိၣ်ဘၣ်ဘီအိၣ်လီၤ. ပတၢ်ဂ့ၢ်ဒုးဒီးတဲပှၤလၢတဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤ. သနာ်က့န့ၣ် ပတၢ်ကိၢ်တၢ်ဂီၤ ပမ့ၢ်ပာ်ထီၣ်အီၤသပှၢ်ပှၢ်, ပမ့ၢ်ဂၢ်လီၤအီၤသပှၢ်ပှၢ် လၢကစၢ်ခီၣ်ထံးမဲာ်ညါန့ၣ် အဝဲအံၤမ့ၢ်ဝဲဒၣ်တၢ်သးမံသးမုာ် လၢပပူၤပဒိးန့ၢ်ဘၣ်က့ၤအီၤန့ၣ်လီၤ. တၢ်လၢခံကတၢၢ်ဒုးဒီးအဲၣ်ဒိးတဲယဲဒၣ်ဒ်န့ၣ်လီၤ. ပအိၣ်မူအမုၢ်နံၤမုၢ်သီလၢခံကတၢၢ်န့ၣ် ပသ့ၣ်ညါဆိအီၤတသ့ဘၣ်, ပသ့ၣ်ညါဆိအီၤတသ့ဘၣ်. အဃိဒီးပကဘၣ် ပသုတပျဲတၢ်ကိၢ်တၢ်ဂီၤသ့ၣ်တဖၣ် ဒိၣ်စိလၢပပူၤတဂ့ၤ. တၢ်ကတိၤလုၢ်ဒိၣ်ပှ့ၤဒိၣ်ဝဲဒၣ်တထံၣ်, နမ့ၢ်ပၢဘၣ်ပှၤအါဂၤထဲလဲၣ်ဘၣ်ဆၣ်, နပၢလီၤနသးမ့ၢ်တန့ၢ်န့ၣ် နမ့ၢ်ဒၣ်ပှၤလၢအရှုံးလီၤ. အဝဲအံၤမ့ၢ်တၢ်မ့ၢ်တၢ်တီလီၤ. ပနီၢ်ကစၢ်ဒၣ်ပဝဲ ပပၢအီၤမ့ၢ်တသ့မ့ၢ်တန့ၢ် အဝဲအံၤမ့ၢ်တၢ်ရှုံးလၢပဘၣ်လဲၤခီဖျိအီၤဆူညါန့ၣ်လီၤ. အဃိသတးဒီးတဂီၤညါအံၤ ပတၢ်ဂ့ၢ်ဖိဒုဒီး မ့ၢ်ဒၣ်တၢ်ဆံးစှၤလီၤ. မ့ၢ်တလၢတပှဲၤကစၢ်ယွၤမ့ၢ်ကစၢ်လၢအလၢအပှဲၤလီၤ. တၢ်လၢအလိၣ်ဒီးပဝဲကိးဂၤဒဲး, ကစၢ်ယွၤကမၤပှဲၤန့ၢ်က့ၤပှၤ လၢယွၤအသးမုၢ်စီဆှံ ယွၤကလုၢ်ကထါအံၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မး. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိလီၤ.